လၢဂ့ၤ ဂီၤလၢဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ, တဂီၤညါအံၤ တဲလီၤတၢ်ကစီၣ်စဲးခံတစဲးဖိနီၤ. ဘၣ်မနုၤအဃိသတးလဲၣ် တၢ်ကစီၣ်ဘၣ်ဃးလိာ်သးဒီးအံၣ်စရ့လးဒီး Hamas န့ၣ် ပှၤပၢထီၣ်ရၤမးနၤ. အဃိသတးန့ၣ်ဒီး တယာ်တဘၣ်ဘၣ် မ့ၢ်ကဘၣ်တဲဆိဖဲလဲၣ်တခါလဲၣ်နီၤ, တဲလၢန့ၣ်တခါဘၣ်သးတဲက့ၤ, တဲလၢအံၤတခါဒီးဘၣ်သးတဲက့ၤနီၤ. အဃိသတးဒီးန့ၣ် မၤတဘၣ်ဘၣ်နီၤ, ယကဟံးန့ၢ်ပာ်ဖှိၣ်ညီဒီပုၢ်ဒီဝဲၢ်သ့ၣ်တဖၣ်တစဲးတမှဲၤ ဒ်သိးဒီးမဟါတနံၤန့ၣ်နီၤ, ယဟံးန့ၢ်ဝဲဒၣ်လၢ X အပူၤနီၤ, လၢပကိး Twitter လၢညါန့ၣ် အဝဲဒၣ်တၢ်ခဲလၢာ်ခဲဆ့န့ၣ် ကွဲးလီၤဝဲဒၣ်ဖဲတၢ်တနံၤညါအံၤခဲလၢာ်လီၤနီၤ, ဖဲ 11 10 2023 နီၤ, လဲၤဆိလၢပှၤတိခိၣ်တဂၤ အမံၤဝဲဒၣ်လၢ AJ နီၤ, Singodia, တၢ်တဂၤအံၤန့ၣ် မ့ၢ်ပှၤကီၤလၤသူဖိ ပှၤ India နီၤ. အဝဲ post လီၤဝဲဒၣ်တၢ်ဂ့ၢ်တဲဝဲဒၣ်လၢပှၤလၢအလဲၤပာ်ဖျါထီၣ်သးတဂၤ ဒီးမ့ၢ်ပှၤတဂၤလၢအဝဲဆီၣ်ထွဲဝဲဒၣ် Palestine နီၤ, အဝဲအိၣ်ဝဲဒၣ်လၢအဲကလံးကီၢ် အသုဝဲသ့ၣ်တဖၣ်န့ၣ်ဒီး လဲၤပာ်ဖျါထီၣ်ဝဲဒၣ်သးလၢ Sheffield နီၤ, အဝ့ၢ်အဘျီၣ်မဲာ်ညါန့ၣ် ဒီးတဲဝဲဒၣ်ဖဲပှၤပာ်ဖျါထီၣ်သးအဂၤအါအါအါဘျီန့ၣ်ဒီး အိၣ်ဝဲဒၣ်တဂၤ လဲၤစံၣ်ထီၣ်ဝဲဒၣ်လၢ အဝဲဒၣ် ဘျီၣ်အဖီခိၣ်န့ၣ်နီၤ, ဖဲန့ၣ်န့ၣ်ဒီး ဘၣ်တၢ်ဆီလီၤဃာ်ဝဲဒၣ် အံၣ်စရ့လးအနီၣ်တယၢ်က့ၤ, အဝဲဒၣ်လဲၤထုးထီၣ်ကွံာ်ဝဲဒၣ် အံၣ်စရ့လးအနီၣ်တယၢ်န့ၣ် အဝဲလဲၤဆီလီၤကဒါက့ၤဝဲဒၣ်လၢ Palestine အနီၣ်တယၢ်, အဃိသတးဒီးန့ၣ်ဒီး အဝဲန့ၣ်တၢ်ဂ့ၢ်ဝဲန့ၣ် ကဲထီၣ်ဝဲဒၣ်သးနီၤ, post လီၤဝဲဒၣ်ဖဲ ယိၤကီၢ်ဂီၤခီ 7 နၣ်ရံၣ် 57 ပနံးန့ၣ်လီၤ. တၢ်တခါန့ၣ် ကဲထီၣ်သးလၢအဲကလံးကီၢ်နီၤ, တမ့ၢ်ကဲထီၣ်သးလၢ အဝဲဒၣ်လၢအံၣ်စရ့လးအကီၢ်ဘၣ်. အဃိသတးဒီးန့ၣ်ဒီး မၤတဘၣ်ဘၣ်နီၤ, ဘၣ်ဃးဒီးတၢ်ဒုးတၢ်ယၤတဝီညါအံၤ ထံကီၢ်အါဘ့ၣ်နီၤ လီၤဆီဒၣ်တၢ်ပှၤလၢအဆီၣ်ထွဲ Palestine သ့ၣ်တဖၣ်န့ၣ် ဂဲၤကလံၣ်ပၣ်ကဝံၤရၤမးနီၤ, တမံၤဂ့ၤတလၢ်ဂ့ၤန့ၣ်ဒီး အဝဲအံၤမ့ၢ်ဝဲဒၣ် တၢ်တိခိၣ်တခါ, ဝံၤဘျီန့ၣ်ဒီး ခံခါတခါနီၤ, AJ တဂၤအံၤလီၤ. အဝဲ post လီၤဝဲဒၣ်ဖဲ 8 နၣ်ရံၣ်ဖဲတၢ်တဂီၤညါအံၤန့ၣ်နီၤ, ပာ်ဖျါထီၣ်ဝဲဒၣ်လၢအဝဲ Chechen နီၤ, အခိၣ်ကိးဝဲဒၣ်လၢ Ramzan Kadyrov တဂၤဃီလၢအဝဲဒုးစၢၤဝဲဒၣ် Putin အတၢ်န့ၣ်နီၤ, ပျၢ်လီၤဝဲဒၣ်အသုးမုၢ်သံၣ်ဘိလဲၤနုာ်လီၤဝဲဒၣ်လၢ Ukraine အကီၢ်န့ၣ်နီၤ, Ramzan Kadyrov န့ၣ် အဝဲပာ်ဖျါထီၣ်ဝဲဒၣ်ဒ်အံၤ, တဲဝဲဒၣ်သးဒီးသးသုးမုၢ်သံၣ်ဘိသ့ၣ်တဖၣ်န့ၣ် ready ဃာ်သးထီဘိလီၤနီၤ, လၢကနုာ်လီၤမၤစၢၤဝဲဒၣ် ပှၤ Hamas သ့ၣ်တဖၣ်န့ၣ်နီၤ, ခီပညီန့ၣ် ကနုာ်လီၤဝဲဒၣ်လၢ Gaza အတၢ်ပၢန့ၣ်လီၤ. ပှၤတဂၤအံၤန့ၣ်ဒီး ပထံၣ်ဘၣ်လၢအဝဲမ့ၢ်ပှၤလၢဟူးဂဲၤဆူၣ်မးက့ၤနီၤ, ဘၣ်ဃးဒီးတၢ်ဒုးတၢ်ယၤနီၤ, တၢ်ဒုးလၢမ့ၢ်ဘၣ်ဘံဘူ မ့ၢ်ဘၣ်ဆွဲလိာ်သးဒီး အဝဲကီၤလၤအတၢ်ဘါသ့ၣ်တဖၣ်န့ၣ် အဝဲကဲကီၤလၤနီၤ. အဃိသတးဒီးန့ၣ်ဒီး တကမၣ်ဘၣ်နီၤ, ဘၣ်ကီၤလၤတၢ်ဘါဒီး နထီၣ်ခးပှၤလၢ အကဲကီၤလၤကဒဲကဒဲဒ်သိးနၤဒီး တကမၣ်ဘၣ်. အဃိသတးဒီးန့ၣ် အဝဲဒၣ်ပာ်ဖျါထီၣ်ဝဲ လၢတဲဝဲနီၤ, သးဝဲဒီးသးသုးဖိသ့ၣ်တဖၣ်န့ၣ် ready ဃာ်သးနီၤ, လၢကလဲၤနုာ်လီၤဝဲဒၣ်လၢ Gaza န့ၣ်လီၤ. ကဲ ဝံၤဘျီန့ၣ်ဒီး ဆူမဲာ်ညါတဂၤ စူထံဆါယုၣ်နီၤ, အဝဲကွဲးဖျါထီၣ်ဝဲဒၣ် ဖဲတၢ်တဂီၤညါအံၤလီၤ. စူထံဆါယုၣ်န့ၣ် အဝဲကွဲးဖျါထီၣ်ဝဲဒၣ်ဒ်အံၤနီၤ, ဖဲ 7 နၣ်ရံၣ်အမံးနံး 20 န့ၣ် အံၣ်စရ့လးနီၤ, အဝဲဒုးသ့ၣ်ညါဝဲဒၣ်ဆူ Egypt အကီၢ် တဲဝဲဒၣ်လၢ ကယဲၢ်မ့ၢ်ကါလၢအဟဲတီနီၤ, တၢ်ဖံးစၢၤမၤစၢၤနီၤ, ကသံၣ်ကသီမ့ၢ်ဂ့ၤ တၢ်အီၣ်တၢ်အီမ့ၢ်ဂ့ၤ လၢကနုာ်လီၤဝဲဒၣ်လၢ Gaza သ့ၣ်တဖၣ်န့ၣ် အဝဲဒၣ်ဟ့ၣ်ပလီၢ်ဝဲဒၣ်ဆူ Egypt န့ၣ် တဲဝဲဒၣ် ကါသ့ၣ်တဖၣ်န့ၣ် မ့ၢ်ဟဲဝဲနုာ်န့ၣ် ပကခးအီၤကိးဘ့ၣ်ဒဲးလီၤ. အခီပညီဆၢကတီၢ်ခါအံၤန့ၣ် မ့ၢ်ဆၢကတီၢ်လၢ အဝဲဒၣ်ပပံးသံဃာ်ဝဲဒၣ် Gaza အတၢ်ပၢ အဃိသတးန့ၣ် ဟဲဃီၤတဂ့ၤ, အဝဲန့ၣ်တဲဝဲဒၣ်ကဲကန့ၣ်လီၤ. အနီၢ်ကီၢ်န့ၣ် အံၣ်စရ့လးန့ၣ် အဝဲအိးထီၣ်ကျဲတဘိစ့ၢ်ကီး လၢပှၤ Gaza နီၤ ပှၤ Palestine သ့ၣ်တဖၣ်န့ၣ် ကစံၣ် အိၣ်ကဒုဝဲဒၣ် ကျဲန့ၣ်အိးထီၣ်ဝဲဒၣ်လၢအံၣ်စရ့လးအကီၢ်ဒီး Egypt အကီၢ်ဆၢ, ဘၣ်ဆၣ်နာ်ကဒီးလၢခံန့ၣ်ဒီး တဲဝဲဒၣ်မ့ၢ်မတၤတဒူၣ်လဲၣ်သ့ၣ်ညါဘၣ်, လဲၤတၢၤလီၤဝဲဒၣ်ကျိဖဲန့ၣ်ဝံၤဘျီန့ၣ်ဒီး အံၣ်စရ့လးပပံးက့ၤဝဲဒၣ်ကျဲတဘိန့ၣ် သုဘၣ်န့ၣ် ဟးထီၣ်ဟးလီၤတသ့နီတပူၤလၢၤဘၣ်. ခဲခါအံၤန့ၣ် ပှၤ Palestine လၢအိၣ်လၢ Gaza သ့ၣ်တဖၣ်န့ၣ် ဟးထီၣ်ဟးလီၤတသ့လၢၤဘၣ်န့ၣ်လီၤ. ဝံၤဘျီန့ၣ်ဒီးဆူမဲာ်ညါတခါ ယဟံးန့ၢ်ဝဲဒၣ်လၢ Thai PBS နီၤ ကွဲးလီၤဝဲဒၣ်ဖဲ 7 နၣ်ရံၣ် 25 ပနံးနီၤ ဖဲတၢ်တဂီၤညါအံၤ တဲဝဲဒၣ်လၢ အံၣ်စရ့လးအကီၢ်နီၤ ဒီး Lebanon အကီၢ် ကီၢ်ခံဘ့ၣ်အဆၢအံၤန့ၣ် ခဲခါအံၤန့ၣ် တၢ်ဖ့ၣ်ဆၢကဲထီၣ်စ့ၢ်ကီးဝဲနီၤ. ဘၣ်မနုၤအဃိသတးလဲၣ်န့ၣ် တဲဝဲဒၣ် ဘၣ်တၢ်ခးဃီၤဝဲဒၣ်အံၣ်စရ့လးအကီၢ် နီၣ် ဒီးမျိာ်သၣ် အခီပညီကျိချံသ့ၣ်တဖၣ်န့ၣ် ဟဲနုာ်ဃီၤအိၣ်ဝဲဒၣ်လၢ Lebanon ခးဃီၤဝဲဒၣ်လၢ Lebanon န့ၣ် ဟဲလီၤတဲာ်ဝဲဒၣ်လၢ အံၣ်စရ့လးအကီၢ် တဲဝဲဒၣ်ဒ်န့ၣ်. အဃိသတးဒီးန့ၣ်ဒီး ပှၤလၢအပာ်ဖျါထီၣ်တၢ်န့ၣ် တဲဝဲဘၣ်တဘၣ်နီၣ် ကမ့ၢ်ဘၣ်ဖုးနီၣ် ပှၤ Palestine ဖိအတၢ်မၤ မ့တမ့ၢ်ဘၣ်ခီန့ၣ်ဒီး ကမ့ၢ်ဘၣ်ဖုးပှၤ Hezbollah ခီ တဲတဘၣ်ဘၣ်နီၣ်. မ့မ့ၢ်လၢ Hezbollah ခီန့ၣ် မ့ၢ်တဲလိၤလိၤနီၣ် Lebanon အပဒိၣ်န့ၣ် ဟ့ၣ်ပလီၢ်အသုဝဲသ့ၣ်တဖၣ် တဲဝဲဒၣ်လၢမ့ၢ်သ့န့ၣ် ပၣ်ဃုာ်ပၣ်ဂီၢ်လၢတၢ်ဒုးတဘျီညါအံၤတဂ့ၤနီၣ်. ဘၣ်မနုၤအဃိသတးလဲၣ်န့ၣ် တဲဝဲဒၣ်ခါခါအံၤ လၢ Lebanon တကပၤန့ၣ်နီၣ် ဘၣ်ဃးဒီး ကျိၣ်စ့ နီၣ် ဘၣ်ဃးဒီး တၢ်ထူးတၢ်တီၤလၢကဆီၣ်ထွဲမၤစၢၤသုသ့ၣ်တဖၣ်န့ၣ် တဘၣ်ဂီၢ်ဘၣ်. ခါခါအံၤန့ၣ် ပထံပကီၢ်န့ၣ် ဘၣ်သဂၢၢ်ဒီးမုၢ်ကျိၤဝဲၤကွာ်လၢတဘၣ်လီၢ်ဖှီၣ်ဒွဲၣ်ဘၣ်နီၣ် ဘၣ်သဂၢၢ်ဒီးတၢ်နးတၢ်ဖှီၣ်. အဃိသတးန့ၣ် သုမ့ၢ်လဲၤမၤဘံဘူဘၣ်ဖုးသုသးဒီးတၢ်ဒုးဘျီဝဲအံၤန့ၣ်နီၣ် အခီပညီန့ၣ် တကဲထီၣ်တၢ်အဲၣ်တၢ်ကွံဘၣ်နီၣ်. အခီပညီန့ၣ် Lebanon ပဒိၣ်န့ၣ်ဒီး တဲဘၣ်ဝဲဒၣ် Hezbollah သ့ၣ်တဖၣ်ဒ်န့ၣ်စ့ၢ်ကီးနီၣ်. ဝံၤဘျီန့ၣ်နီၣ် ယဟံးန့ၢ်ကဒီးဝဲဒၣ်လၢ ပှၤအိၣ်တဂၤနီၣ် အဝဲသူဝဲ Twitter နီၣ် အမံၤလၢ Sum Ying Thung Lavender post လီၤဝဲဒၣ်ဖဲ 7 နၣ်ရံၣ်အမံးနံး 40 န့ၣ် အဝဲတဲဝဲဒၣ်ဒ်အံၤနီၣ် တဲဝဲဒၣ် အဝဲဟံးန့ၢ်ကဒီးဝဲဒၣ်လၢ South First Responder နီၣ် အတၢ်ကစီၣ်တဆီကဒီး အဝဲတဲဝဲဒၣ်ဒ်အံၤနီၣ် Hamas အသုးသ့ၣ်တဖၣ်နီၣ် လၢဘၣ်တၢ်ဒိသံကွံာ်အီၤလၢအံၣ်စရ့လးန့ၣ် တဲဝဲဒၣ်ဖဲပှၤသ့ၣ်တဖၣ်န့ၣ်အလိၤန့ၣ်နီၣ် တုၤမ့ၢ်လၢပှၤဃိဝဲဒၣ်ဘျီန့ၣ် ပှၤထံၣ်ဝဲဒၣ် အိၣ်ဒီးဟီၣ်ခိၣ်ဂီၤနီၣ် အိၣ်ဒီးအဝဲဒၣ်လံာ်လၢဘၣ်တၢ်ကွဲးနီၣ်ကွဲးဃါဃာ်ဝဲဒၣ်နီၣ် ဘၣ်ဃးဒီးအံၣ်စရ့လးအသုးသ့ၣ်တဖၣ်န့ၣ် အဂံၢ်ဘါကအိၣ်ထဲလဲၣ် အကျိချံပှၤသၣ်န့ၣ်နီၣ် အသဟီၣ်ကအိၣ်ထဲလဲၣ် ဝံၤဘျီန့ၣ်ဒီး အကါဒုးတၢ်သ့ၣ်တဖၣ်န့ၣ်နီၣ် အသဟီၣ်အိၣ်ထဲလဲၣ်ထဲလဲၣ်နီၣ် အခီပညီန့ၣ် ဘၣ်တၢ်ဃိထံၣ်ဝဲဒၣ်လၢပှၤသ့ၣ်တဖၣ်န့ၣ်နီၣ် အကၠိၣ်အပူၤန့ၣ်လီၤ. အဃိသတးဒီးန့ၣ်ဒီး အခီပညီန့ၣ် ကွဲးနီၣ်ဃာ်ဝဲဒၣ်လီၤတံၢ်လီၤဆဲးလီၤ. ဘၣ်ဃးဒီးအဝဲဒၣ်အံၣ်စရ့လးနီၣ် အသုးဂံၢ်ဘါသ့ၣ်တဖၣ်မ့ၢ်ဂ့ၤ ကျိချံပှၤသၣ်အသဟီၣ်သ့ၣ်တဖၣ်မ့ၢ်ဂ့ၤန့ၣ်လီၤ. ဝံၤဘျီန့ၣ်ဒီး အဝဲဒၣ်တဂၤဃီအံၤလီၤနီၣ် Sum Ying Thung Lavender န့ၣ် အဝဲကွဲးလီၤကဒီးဝဲဒၣ် တၢ်ဂ့ၢ်တခါနီၣ် ဖဲ 7 နၣ်ရံၣ် 8 ပနံးန့ၣ် တနံၤညါအံၤနီၣ် အဝဲတဲဝဲဒၣ် မျိာ်သၣ်လၢ Hamas သူဝဲဒၣ်နီၣ် ခးဃီၤဝဲဒၣ်လၢအံၣ်စရ့လးအကီၢ်အဖျၢၣ် 5000 အံၤန့ၣ် တဲဝဲဒၣ် နီၣ်ထးသ့ၣ်တဖၣ်လၢဘၣ်တၢ်တ့မျိာ်သၣ်အံၤန့ၣ် မ့ၢ်ဝဲဒၣ်ထးလၢအဟဲဝဲဒၣ်လၢတရူးအကီၢ် တဲဝဲဒၣ်ဒ်န့ၣ်. ဘၣ်မနုၤဃိသတးလဲၣ် ထးအဝဲမျိာ်သၣ်အကပၤန့ၣ် အိၣ်ဒီးတရူးလံာ်မဲာ်ဖျၢၣ်နီၣ် ဒီးဘၣ်တၢ်ဃုသ့ၣ်ညါက့ၤဝဲန့ၣ် တဲဝဲဒၣ်ထးတခါအံၤန့ၣ် အိၣ်ဝဲဒၣ်လၢဝ့ၢ်လၢယၤနီၣ် ကိးဝဲဒၣ်လၢ စၣ်တိၣ် တရူးကီၢ်အတၢ်ပၢ အဝဲအံၤန့ၣ်ဒီးကဲဝဲဒၣ်ထး company တဖျၢၣ်ဖဲန့ၣ်န့ၣ်နီၣ် တၢ်တခါန့ၣ်ဒုးနဟံးတရူးအတၢ်ကမၣ်တသ့ဘၣ် ဘၣ်ဆၣ်နာ်က့ဒီး အခီပညီန့ၣ်ဒီး အဝဲတၢ်ပှၤမၢလီၤပှ့ၤဒီး အခီပညီပှၤတတဲနၤဘၣ် ပှၤပှ့ၤပှၤကက့ၤတ့မတၤဒ်လဲၣ်န့ၣ် ဘၣ်ဆၣ်နာ်က့ဒီး တဲဝဲဒၣ်ထးသ့ၣ်တဖၣ်အံၤန့ၣ် မၢလီၤဝဲဒၣ်လၢတရူးကီၢ်ဝံၤဘျီန့ၣ်ဒီး ဘၣ်တၢ်က့ၤတ့ဝဲဒၣ်မျိာ်သၣ်လၢခးနုာ်ဃီၤဝဲဒၣ်ဆူအံၣ်စရ့လးအကီၢ်အဖျၢၣ် 5000 န့ၣ်လီၤ. ကဲ ဝံၤဘျီန့ၣ် ဆူမဲာ်ညါတခါ ယဟံးန့ၢ်ကဒီးဝဲဒၣ်လၢ Spring News အဝဲ post လီၤဝဲဒၣ် ဖဲ 7 နၣ်ရံၣ် 41 ပနံးနီၣ် တဲဝဲဒၣ်ဒ်အံၤ အံၣ်စရ့လးအသုးသ့ၣ်တဖၣ်န့ၣ် လဲၤနုာ်လီၤမၤစၢၤဝဲဒၣ် ပှၤလၢဘၣ်တၢ်ဖီၣ်န့ၢ်အီၤခဲလၢာ်န့ၣ် ကအိၣ်ဝဲဒၣ်အဂၤ 30 တဲဝဲ နီၣ် လၢပှၤအဂၤ 30 ကျါအံၤန့ၣ် အသုဝဲသ့ၣ်တဖၣ်န့ၣ် ဘၣ်တၢ်မၤထူၣ်ဖျဲးထီၣ်ကွံာ်အီၤလၢအံၣ်စရ့လးအသုးန့ၣ် ပှၤအဂၤ 30 ကျါန့ၣ် ယိၤပာ်ဝဲဒၣ် 14 ဂၤညါ နီၣ် ယိၤပှၤလဲၤမၤတၢ်သ့ၣ်တဖၣ်န့ၣ် ဝံၤဘျီန့ၣ်ဒီး အဂၤသ့ၣ်တဖၣ် 16 ဂၤန့ၣ် မ့ၢ်ဝဲဒၣ်ပှၤအံၣ်စရ့လးဖိ နီၣ် လၢဘၣ်တၢ်ဖီၣ်ချုးအသုဝဲသ့ၣ်တဖၣ်န့ၣ်လီၤ. ဒီးပှၤသ့ၣ်တဖၣ်အံၤန့ၣ် လီၤမၢ်ဝဲဒၣ်သၢသီလံ နီၣ် ဘၣ်တၢ်ဖီၣ်တံၢ်စၢၤဃာ်အီၤန့ၣ် သၢသီလံ ပှၤတနီၤဆိကမိၣ်ဝဲဒၣ်သံလၢာ်လံတဲဝဲဒၣ် နီၣ် ဘၣ်ဆၣ်နာ်က့ဒီးန့ၣ်ဒီး တၢ်ကစီၣ်ပာ်ဖျါဝဲဒၣ်လၢပှၤအဂၤ 30 အံၤန့ၣ် ကိးညါဂ့ၤကလးလၢပှၤတဒိသံအသုဝဲသ့ၣ်တဖၣ်ဘၣ်. နီၢ်ကိးဂၤဒဲးန့ၣ် တဲဝဲဒၣ် အိၣ်ဆူၣ်အိၣ်ချ့ဒံးဒၣ်တၢ်ဂ့ၤဂ့ၤဘၣ်ဘၣ်ကစီဒီန့ၣ်လီၤ. တဲဝဲဒၣ်ဒ်န့ၣ် အဝဲန့ၣ် Spring News post လီၤဒၣ်ဖဲ 9 နၣ်ရံၣ် 41 ပနံးနီၤ. ကဲ လဲၤကဒါက့ၤလၢတၢ်ပာ်ဖှိၣ်တစဲးဖိ အဝဲဒၣ်အံၣ်စရ့လးအသုးသ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ်ဖဲ မဟါတနံၤ တဲဝဲဒၣ်လၢထံၣ်ဘၣ်ဝဲဒၣ် Hamas အသုးသ့ၣ်တဖၣ်န့ၣ် အါအါဂီၢ်ဂီၢ် တစှၤန့ၢ်ဒံးအဂၤ 1500 ဘၣ်နီၤ ဘၣ်တၢ်ခးသံကွံာ်အီၤလၢအံၣ်စရ့လးအသုးန့ၣ်လီၤ. တၢ်တခါအံၤပှၤတနီၤနီၤဒုးတနာ်ဝဲဒၣ်ဘၣ်, တဲဝဲဒၣ်လၢမ့ၢ်ကမ့ၢ်က့ဧါဒံၣ်ဖိ နီၤ ပှၤအဂၤ 1500 ညါကဒီးလီၤညီသးတၢ်ပှၢ်မၢညီနခးအီၤထုထုထုကလာ် ဒ်လဲၣ်ဂ့ၤဒ်လဲၣ်ဂ့ၤနီၤ တၢ်ကစီၣ်သန့ဒုးဟးထီၣ်တဘျုးခါညါ ဘၣ်ဃးဒီးတၢ်တခါအံၤနီၤ. ဝံၤဘျီဆူမဲာ်ညါတခါန့ၣ် ခါခါအံၤန့ၣ်ဒီး အံၣ်စရ့လးန့ၣ် အဝဲ ကိးကဒါက့ၤဝဲဒၣ် အသုးဖိနီၤ လၢအိၣ်ဒီးဂံၢ်ဒီးဘါသ့ၣ်တဖၣ်လၢကဲသုးဝံၤလံသ့ၣ်တဖၣ်နီၤ လၢအိၣ်လၢထံဂုၤကီၢ်ဂၤမ့ၢ်ဂ့ၤ အိၣ်လၢကစၢ်ကီၢ်ပူၤမ့ၢ်ဂ့ၤ ခဲလၢာ်န့ၣ် ကိးဖှိၣ်ဝဲဒၣ်အဂၤသၢကလီၢ်တဲဝဲ နီၤ စးထီၣ်မ့ၢ်လၢအံၣ်စရ့လးထံကီၢ်ကဲထီၣ်န့ၣ် တဲဝဲ တဘၣ်တၢ်ကိးဖှိၣ်သုးနီၣ်ဂံၢ်နီၣ်ဒွး အါအါဂီၢ်ဂီၢ် ဂီၢ်မုၢ်ဂီၢ်ပၤဒ်အံၤနီတဘျီဘၣ်တဲဝဲ နီၤ တၢ်တဝီညါအံၤဒုးအဂၤသၢကလီၢ်န့ၣ် နီၤကးကးကလးလီၤ. အဃိသတးန့ၣ်လၢ အဝဲဒၣ်အံၣ်စရ့လး လၢဘၣ်တၢ်ကိးကဒါက့ၤအီၤလၢကဟဲက့ၤ ဖီၣ်ထီၣ်က့ၤစုကဝဲၤသ့ၣ်တဖၣ်အံၤန့ၣ် တနီၤနီၤန့ၣ်အိၣ်လၢကီၢ်မုၢ်နုာ် တနီၤနီၤဒီးကအိၣ်ဝဲဒၣ်လၢအ့ရှါ နီၤ လၢယိၤကီၢ်အိၣ်ဒီဒူၣ်ယ့ၣ် အဃိသတးဒီးန့ၣ် ပှၤသ့ၣ်တဖၣ်န့ၣ် စးထီၣ်က့ၤလံ နီၤ စးထီၣ်က့ၤလံ က့ၤကဒါကွ့ၢ်ကွ့ၢ်ကွ့ၢ်လၢထံအကီၢ်လီၤ. ပှၤသ့ၣ်တဖၣ်အံၤလီၤတံၢ်လီၤ နီၤ ပှၤကိးနၢ်လိၤ ဘၣ်မနုၤအဃိသတးလဲၣ်န့ၣ် ပထံၣ်ဘၣ်လၢအပူၤကွံာ်န့ၣ် တၢ်မၤသးဒ်အံၤန့ၣ် အသုဝဲက့ၤလီၤ. တဲတကိးတၢ်ဒီးတကိး ဘၣ်က့ၤမၤစၢၤဧါ ဘၣ်က့ၤဒုးစၢၤဧါ ထီဘိလီၤ. အဃိသတးဒီးတၢ်တဝီညါအံၤ ပှၤကိးသုဝဲန့ၣ်လီၤတံၢ် ပှၤဒူၣ်က့ၤလီၤ အဂၤသၢကလီၢ် ဝံၤဘျီန့ၣ် အဝဲဒၣ်လၢတၢ်ဂီၤပူၤန့ၣ် ဟးထီၣ်စ့ၢ်ကီး အဝဲဒၣ်လၢတၢ်လီၢ်တတီၤမ့ၢ်ပှၤကမျၢၢ်ကအိၣ်ပှဲၤဆံလဲၣ် အိၣ်တဘျုးဂၤညါ လၢတၢ်လီၢ်ဝဲန့ၣ် တဲဝဲဒၣ် Hamas သ့ၣ်တဖၣ်န့ၣ် နုာ်လီၤဝဲဒၣ် လၢအံၣ်စရ့လးကီၢ်အသီသီန့ၣ် ပှၤပီၣ်လဲၣ်ထံၣ်က့ၤဝဲဒၣ်ဖဲအပူၤကွံာ်တယံာ် တစှၤနၣ်ရံၣ်ဘၣ်အံၤလီၤန့ၣ် ထံၣ်ဝဲဒၣ်လၢတၢ်လီၢ်အဝဲန့ၣ် Hamas မၤသံဝဲဒၣ် ပှၤဖိသၣ်သ့ၣ်တဖၣ်ဝံၤလီၤန့ၣ် ဒီၣ်တိာ်ကွံာ်ဝဲဒၣ်အကိာ် တစှၤဂၤဘၣ်တဲဝဲဒၣ် ဒီးပှၤနီၢ်ဒိၣ်တနီၤနီၤနာ်က့ ဘၣ်တၢ်ဒီၣ်တိာ်ကွံာ်အခိၣ်သၣ်ဃံစ့ၢ်ကီးန့ၣ်လီၤ. ကဲ လဲၤကဒါက့ၤလၢအကတၢၢ်တစဲးဖိ ပာ်ဖှိၣ်ကဒါက့ၤ အဝဲတၢ်ကစီၣ်တခါဒီး ယဆိကမိၣ်သးလၢအဝဲတ update တဝၢ်ဘၣ် ကရၤလီၤဝဲဒၣ်ကဘၣ်တဘျုးနၣ်ရံၣ်လံ ဒ်သိးဒီးယသ့ၣ်ညါန့ၣ် ပှၤသံအနီၣ်ဂံၢ်လၢအံၣ်စရ့လးတကပၤန့ၣ် တမ့ၢ် 900 လၢၤဘၣ် လီၤဂာ်ဘၣ်ယၤထီၣ်ဘး 1000 ဘျဲၣ်လံ အံၣ်စရ့လးတကပၤန့ၣ် သံအဂၤ ကွဲးလီၤဝဲဒၣ် 900 ဘၣ်ဆၣ်နာ်က့ခါဒီး 1000 ဘျဲၣ်လံ ဘျဲၣ်ဒုးဘျဲၣ်တအါဒံးဘၣ် ဘၣ်ဒိန့ၣ် တစှၤန့ၢ်ဒံးအဂၤ 2000 ဘၣ် တဲဝဲဒၣ်ဒ်န့ၣ် မ့မ့ၢ်လၢ Palestine တကပၤဃီန့ၣ် သံတစှၤန့ၢ်ဒံးအဂၤ 830 ဘၣ် ယဆိကမိၣ်သးအတၢ်န့ၣ် အသံကအါထီၣ်ဒံး ဘၣ်မနုၤအဃိသတးလဲၣ်န့ၣ်ဒီး ဒီးတၢးလၢအံၣ်စရ့လးခးဝဲဒၣ်လီၤမုၢ်လီၤပှီၢ်လီၤသွဲၣ်လီၤသီသ့ၣ်တဖၣ်န့ၣ် ယဆိကမိၣ်သးလၢတၢ်ကဆူးတၢ်ကတ့ၢ်န့ၣ် ပှၤကကတ့ၢ်ထီဒံးတဘျုးဂၤ ဘၣ်ဆၣ်နာ်က့ပာ်ဖျါဝဲဒၣ်ပှၤသံ 830 ဒီးဘၣ်ဒိန့ၣ် တစှၤန့ၢ်ဒံးအဂၤ 4250 ဘၣ်န့ၣ်လီၤ. ဒီးလၢအကတၢၢ်နီၢ်ကီၢ်အံၤန့ၣ် ပှၤသဝီဖိ လၢအအိၣ်ဝဲဒၣ်လၢ Gaza ပှၤ Palestine ဖိသ့ၣ်တဖၣ်န့ၣ် ခါခါအံၤန့ၣ် အဒၢးအလီၢ် လီၤသွဲၣ်လီၤသီလီၤမုၢ်လီၤပှီၢ်ဟးဂူာ်ဟးဂီၤကွံာ်ဝဲဒၣ် အိၣ်ဆိးတၢ်လီၢ်တၢ်ကျဲတအိၣ်လၢၤဘၣ် ခါခါအံၤန့ၣ် ပှၤနီၣ်ဂံၢ်အိၣ်တုၤဝဲဒၣ်အဂၤ 1,77500 ဂၤလံန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ဒုးတၢ်ယၤသ့ၣ်တဖၣ် တဒုးကဲထီၣ်တၢ်ဂ့ၤတၢ်ဝါဘၣ်, ဒုးကဲထီၣ်ဝဲဒၣ်တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးတၢ်ဟးဂူာ်ဟးဂီၤ, အဃိသတးန့ၣ်ဒီးမၤတဘၣ်ဘၣ်, ဘၣ်ထွဲဘၣ်ဃးလိာ်သးဒီးတၢ်ဂ့ၢ်တခါအံၤန့ၣ် ပှၤတနီၤနီၤန့ၣ် ဒွးဝဲဒၣ်ကမ့ၢ်ဝဲဒၣ် ထံကီၢ်လၢအဒိၣ်အထီလၢကွၢ်အံၣ်စရ့လးတမုာ်ဘၣ်ဘၣ်တဘ့ၣ်ဘ့ၣ်, ခီပညီန့ၣ်ဒီး ဆဲးတိၢ်ဆဲးခွဲးဝဲဒၣ် Hamas ဒ်ကဲဒံၣ်ဖိ, နလဲၤဆဲးထံၣ်, နခးတထံၣ်, နကၠီကဆီၣ်ထွဲနၤဒၣ်ဝဲ ဒီးကျိဖးဒိၣ်ဒီး လ့ၣ်မ့ၣ်အူမီၤတကါတၢ်လၢနလိၣ်ဘၣ်ခဲလၢာ်န့ၣ်, အဝဲတဒူၣ်ဒီးတၢ်ယီၢ်က့ၤဒီး ပှၤဆဲးတိၢ်ဝဲကန့ၣ်ဘျီဒီး မံသူၣ်မံသးဝဲဒၣ်ယၤဒီး စးထီၣ်ဝဲဒၣ်အတၢ်ဖံးတၢ်မၤကတၢၢ်ကတၢၢ်ထံၣ်န့ၣ် ပှၤဖၢပံၤကဒါက့ၤအီၤ နီၢ်ကၠီၣ်ထီၣ်က့ၤမ့ၢ်တချုးလၢၤ. အဃိသတးန့ၣ် ပှၤလၢအဆဲးတိၢ်တၢ်န့ၣ် ထံကီၢ်န့ၣ်ဒုးတဘၣ်တၢ်သ့ၣ်ညါလီၤတံၢ်ဘၣ်, ဘၣ်ဆၣ်နာ်က့ဘၣ်တၢ်တယာ်ဃာ်ဝဲဒၣ်ဘၣ်မး နီၢ်ကဲမတၤဂၤလဲၣ်န့ၣ်, အဃိသတးဒီးန့ၣ်ဒီး တဝီညါအံၤ မ့မ့ၢ်ဘၣ်ဖုးဒ်သိးဒီးပှၤတယာ်ဝဲဒၣ်အသိးန့ၣ်ဒီး အဝဲဒၣ်ပှၤ Palestine Hamas သ့ၣ်တဖၣ်အံၤန့ၣ် မ့ၢ်ဒၣ်ပကတဲဒ်လဲၣ် တၢ်လိာ်ကွဲတခါ လၢထံဒိၣ်ကီၢ်လဲၢ်သ့ၣ်တဖၣ်အဂီၢ်လီၤ. အဃိသတးဒီးပှၤလၢအဘၣ်တူၢ်တၢ်နးတၢ်ဖှီၣ်နီၢ်နီၢ်ကီၢ်ကီၢ်န့ၣ် တမ့ၢ်ဝဲဒၣ် ပကတဲတ့ၢ်မး ပှၤလၢအဆဲးတိဆဲးခွဲးတၢ်သ့ၣ်တဖၣ်ဘၣ်. ပှၤလၢအဘၣ်ဒိဘၣ်ထံး ဘၣ်သံဘၣ်ပှၢ် ပှၤလၢအဘၣ်တူၢ်တၢ်နးတၢ်ဖှီၣ်နီၢ်နီၢ်ကီၢ်ကီၢ်န့ၣ် မ့ၢ်ဒၣ်ပှၤ Palestine ဖိသ့ၣ်တဖၣ်အံၤန့ၣ်လီၤ. အဝဲန့ၣ်ဒီး မၤတဘၣ်ဘၣ်. တၢ်တခါအံၤန့ၣ်ဒီးကဲထီၣ်သးလံ. တၢ်ကစီၣ်တခါအံၤန့ၣ်ဒီးအိၣ်ဒံးဒီဒူၣ်ဒံး, ယမ့ၢ်ချုးမး ယကတဲပျးဂ့ၤဒီပုၢ်ဒီဝဲၢ်သ့ၣ်တဖၣ် တနံၤတဝီ တနံၤခံဝီ, ကွၢ်စၢၤယတၢ်က့ၢ် ဝံသးစူၤ ပာ်ဖျါထီၣ်ဆိပာ်စၢၤပှဲၤအံၤလီၤ. တၢ်ဘျုး.